သရၣ်တဲတၢ်တဘီဆံဘီန့ၣ် နကူစါနကွၢ်ဝဲန့ၣ် တၢ်ဆါအန့ၣ် လီၤတဲာ်အမံၤအမံၤလီၤ. နမၤကသံၣ်ကသီ နလဲၤဟးဃုန့ၢ်ဆူမနုၤကီၢ်လဲၣ်, နလဲၤမၤန့ၢ်ဖဲလဲၣ်. ဟးဃု ပှၤလၢတပိာ်ကျါတနီၤ လၢပှၤသူၣ်ရံၣ်တနီၤ ဝဲန့ၣ် ဒ်သိးနီၤ ဒီးခဲဒုးဒီး ယဖိခွါတၢ်ကိၢ်ထီၣ် အဝဲတၢ်ကိၢ်ထီၣ်ဒီးအကပၤဆါ ကစၢ်ယွၤတ့ဒီးပာ်လီၤဝဲတၢ်မုာ်တၢ်ဘှီးဒီး တံၢ်ညါဝဲကတံၤဖိခဲလၢာ် ဒီးမ့ၢ်လီၤ အဝဲတဲဘၣ်ဝဲလၢ ဒ်ကစၢ်အစုတၢ်ဘၣ်တ့ သ့ၣ်ဝါဧၢ တပံၤ တၢ်ခါတဝဲလီၤ လၢကစၢ်အစုတၢ်ဘၣ်တ့န့ၣ် ပမ့ၢ်သ့ၣ်ညါအီၤဒီးပစးအီၤန့ၣ် မ့ၢ်ကဲလီၤကသံၣ်ကသီလၢ ပဝဲဒၣ်တၢ်ယၢ်ဘျးသးအဂီၢ်န့ၣ်လီၤ. အဝဲမ့ၢ်ဒၣ်ကစၢ်တၢ်ဆိၣ်ဂ့ၤ လၢအဝဲဖိခိၣ် ဒီးအဝဲ မၤတၢ်လၢတၢ်မ့ၢ်တၢ်တီအဃိန့ၣ် ဒီးအဝဲ ကစၢ်တူၢ်လိာ်ဘၣ် အတၢ်ဖံးတၢ်မၤ အတၢ်အဲၣ်ဘၣ်ပှၤကညီ အပှၤကလုာ်ပှၤကညီ ပှၤကစၢ်အစုတၢ်ဘၣ်တ့ခဲလၢာ် တမ့ၢ်ထဲကညီတကလုာ်ဘၣ် ကလၤသူသူဝါဝါဟဲခဲလၢာ်ဟဲဒီး မၤဘျးက့ၤသးဖဲဒီးက့ၤဝဲန့ၣ်လီၤ. တၢ်ဆါအိၣ်မျိုးမျိုး တၢ်ဆါတခါန့ၣ် ဝံၤထီၣ်ဒွးထီၣ်တဘၣ် နတဲကဘၣ်တၢ်ဆါမနုၤမနုၤ သရၣ်ကဲနတဲ ဒီးတၢ်ကိၢ်ထီၣ်ဒီး ပအူအီၤအူအီၤလီၤ မျိုးမျိုး မၤဘျါက့ၤဘၣ် ဒ်သိးမၤသး တၢ်သံတခီပၤစ့ၢ်ကီးအိၣ်နီၤ ဖဲမူကယုၢ်မံပှၢ်တၢ်ဆၢန့ၣ် အဝဲကပၤထီၣ်နီၣ်ထီၣ်နီၣ်ဝံၤကတိၤတၢ်သ့ ဒီးခဲ ယဟဲက့ၤကိးအီၤလၢယနီၢ်ကစၢ်ဝဲန့ၣ်လီၤ. ဒီးအဝဲဘျါက့ၤလံ ခဲန့ၣ် ဒီးပစံးဘျုးစံးဖှိၣ်ဘၣ်နၤ သရၣ်ဒိၣ်အါနီၤ ဒီးမ်ယွၤကဆိၣ်ဂ့ၤဘၣ်နၤထီဘိ ယွၤကဆိၣ်ဂ့ၤဘၣ်နၤဒီး အမဲာ်ကလဲၤတၢ်ဒီးနၤ ဒီးနကမၤန့ၢ်အီၤကဲကုၢ်ဒူကုၢ်ဒါလၢနတၢ်အိၣ်မူ ဒီးနဂံၢ်နဘါ ကစၢ်ကဟ့ၣ်နၤထီဘိလၢနတၢ်အိၣ်မူပူၤန့ၣ်လီၤ. နဂုာ်ကသံၣ်ဖီၣ်ဝဲန့ၣ် နဂုာ်တၢ်မနုၤအဂီၢ်လဲၣ်. ကူဒီးတၢ်ကိၢ်ထီၣ် တၢ်လၢတၢ်ကူဒီးတၢ်ကိၢ်ထီၣ်သရၣ်ဝဲန့ၣ် နတဲပျးဝဲတစဲးဖိလၢ အန့ၣ် ပှၤတန့ၢ်တၢ်ကသံၣ်ဖီၣ်ဝဲ သ့ဂုာ်ဝးစဲန့ၣ် ပှၤတသ့ဂုာ်ဝးစဲမနုၤလဲၣ်. အဝဲန့ၣ် အံၤကရံၣ်တံၢ် လဲနံတံၢ် ဆူ န့ၣ် သံၣ်ဖိကီ သံၣ်ဖိကီ ကီလံတံၢ် ကီလံတံၢ် တဘံလါ တဘံလါဒီး တဘံလါ န့ၣ် လၢစီၤပူၤကွံာ်လၢ်ပူၤတစဲး ဖီပၢ်ကစၢ်အလၢ် အိၣ်ဖးထီညါမး ယမၤနီၣ်တဘၣ်ဘၣ်သရၣ် မ်န့ၣ် ဘၣ်ဆၣ်သနာ်က့ နကလုာ်ဖိလၢအိၣ်ထီၣ်ဖဲဘၣ် ယပှၤကလုာ်ပှၤကညီလၢယထံလီၢ်ကီၢ်ပူၤစ့ၢ်ကီး မ့ၢ်ဆူးမ့ၢ်ဆါဒီးအဝဲ န့ၣ် ကသ့ၣ်ညါဝဲအိၣ်ဝဲအီၤ ဒီးအဝဲန့ၣ်ပှၤအိၣ်ဂ့ၤလၢတၢ်ကိၢ်ထီၣ်ဒီးတၢ်ကူနီၤ ဒီးမ့ၢ်ဂ့ၤလံ ပှၤကလုာ်ပှၤကညီ ဝံသးစူၤဒီးကွၢ်ဒီး မၤလိဘၣ်ဒီး လိၣ်ဘၣ်ဟီတၢ်ကီတၢ်ခဲမ့ၢ်အိၣ်ဒီး အန့ၣ်ကနၣ်ဘၣ် သရၣ်တဂၤအကလုာ်နီၤ အဝဲမ့ၢ်ဒၣ်အဝဲကညီကသံၣ်သရၣ်လၢပအိၣ်လၢကီၢ်အဒမးဝဲ ပှၤအိၣ်အါ မၤလီၤမၢ်လၢပှၤဖီၣ်ဒီးကသံၣ်ဖီၣ်ဝဲန့ၣ် လၢဂ့ၤဂ့ၤဘၣ်ဘၣ်ဝဲလၢပှၤခဲလၢာ်ကလုာ်အကျါန့ၣ် မ့ၢ်ဒၣ်ပှၤတိခိၣ်တဂၤန့ၣ်လီၤ. ဒီးအဝဲစံးဘျုးဘၣ်ကစၢ်ယွၤဒိၣ်အါ လၢအဝဲမၤတၢ်ဂ့ၤလၢ ပှၤကညီကလုာ်အဂီၢ် ဒ်ဟ့ၣ်ထီၣ်ဝဲဘၣ် သရၣ်တဂၤ ကသံၣ်သရၣ်တဂၤ လၢပှၤကညီကလုာ်ဖိအဂီၢ် အဝဲမ့ၢ်ဒၣ် ဒီးဂ့ၤဖဲပအိၣ်ကီၢ်ပူၤတဖျၢၣ်နာ်က့ ဘၣ်ဆၣ်သနာ်က့ဂ့ၤထွဲဃုာ်လၢ ထံဂၤကီၢ်ဂၤအဂီၢ် လၢပှၤကညီကလုာ်အဂီၢ် လၢကဒိကနၣ်ဝဲဒီး ကမၤထွဲဝဲအဂီၢ်န့ၣ်လီၤ. ဒီးသရၣ်သးသူကွၢ်နၤလၢ ဖိသၣ်သ့ၣ်တဖၣ်အဝဲသ့ၣ်ဘၣ်တဘျီဘျီတၢ်ကိၢ်ထီၣ် ဒီး အသးဘိမၤသး စၢ်ကအိၣ်ဒီး 3 လါ 2 လါ 3 လါ ဆဲးဖိခိၣ်ဖိန့ၣ် အန့ၣ်တၢ်ပှၤက use အီၤကသံၣ်ဖီၣ် ပှၤကသူအီၤလၢကသံၣ်ဖီၣ်မနုၤမနုၤလဲၣ်. ဖဲလီၤတီၢ်ပူၤယဲန့ၣ်န့ၣ် ဘၣ်မၤတဘံလါ ကၠီၣ်ဘါလၢ်ဒီး စီၤပူၤကွံာ်လၢ်ပူၤ နဘၣ်စဲးဘျဲး နဘၣ်ဖူ တဘၣ်ဒူအီၤနီၤ မ့ၢ်မ့ၢ် ဂ့ၤဂ့ၤဂ့ၤ သရၣ်လၢ ဒ်သိးအခဲန့ၣ် ပှၤ မ့ၢ်အီၣ်ဆၣ်မ့ၢ်ကမၣ်ဒီး ပှၤကိးလၢမူၤ န့ၣ်န့ၣ် တၢ်မူၤတခါန့ၣ် အဝဲပှၤဘၣ်ဒူတၢ်မူၤ ဒ်တၢ်မူၤအအိၣ်မ့ၢ်မ့ၢ်လၢဒိၣ်ဆံးလီၤ. အံၤကရံၣ်ထံဒီးဃုထံဒီး အတၢ်အီၣ်န့ၣ်ဘီၣ်ထီၣ်ဝဲ မ့ၢ် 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 ဒီးအဝဲမ့ၢ်မး လီၤတဲာ်လၢဒ်အတၢ်မူ ပကတဲလၢဒိၣ်အကံကဲစီၤ, မူထွဲလၢတၢ်ကိၢ်, ဒီးလၢဘၣ်လီၤတၢ်ခုၣ်ဧါ, အဝဲန့ၣ်စီၤ ပမၤဒိၣ် တၢ်ကိၢ်မ့ၢ်ထီၣ်န့ၣ် နဘူၣ်ဒိၣ်အံၤဂ့ၤထံးမ့ၢ်ဝံၤဒီး 35 သီတၢ်ကိၢ်ကတ့ၢ် နဘၣ်သန့ၤကလဲၤမ့ၢ် ကလဲၤမဲဒီးတဲဝဲ အဝဲသရၣ်တဲလၢ ဒ်သိး ပှၤအီၣ်ကမၣ်ဘၣ် ပှၤဆၣ်ပှၤမူၤဘီန့ၣ် ပှၤဒိၣ်အံၤဂ့ၤထံး လဲၤနံၤတံၢ်နီၤ ဒီးဆူ ကံသံဖိဂီၢ်ဒီး အဝဲန့ၣ် ဖၢမုၢ်ကိၢ်န့ၣ် ဘၣ်သန့ၤကလဲၤထံး အဖၢမုၢ်ကိၢ် ဒ်သိးအံၤဆါတလီၤ အဝဲန့ၣ်ဘၣ်ထၢနံၤကီၢ်လံတံၢ် ဒီးမ့ၢ် အဖၢမုၢ်ပှဲၤန့ၣ် တလိၣ်ကီၢ်လံတံၢ်နီၤ နဘၣ်တၢ်န့ၣ်နီတဖၠူၣ်ပူၤတစဲးဒီးတဲ အဝဲန့ၣ်မ့ၢ်ဒၣ် ဒ်သိးအဝဲအဖၢပျီအကံကဲစီၤဒီး အံၤကဘၣ်ထီၣ်ကိးက့ၤကသးန့ၣ် ဘၣ်တဘၣ်ကမ့ၢ်ဝဲလၢနီတဖၠူၣ်န့ၣ် ကမၤကိးဝဲအံၤန့ၣ်လီၤနီၤ. ဒီးအဝဲတၢ်ဘျုးလီၤ သရၣ်ဒုးသ့ၣ်ညါဘၣ်ပှၤဒီး လၢခံ လၢခံန့ၣ် ယကဟဲမၤ interview နၤဂ့ၤဂ့ၤဒီး ယကဆှၢလီၤဘၣ်ဆူ ယကညီသ့ၣ်တဖၣ်အိၣ်န့ၣ်လီၤ. ဒီးလၢယကညီလၢအိၣ်လၢယထံလီၢ်ကီၢ်ပူၤကီၢ်သူလ့ၤပူၤန့ၣ် အဝဲ တၢ်လုၢ်ဒိၣ်အီၣ်အိၣ်အါဘျီမ့ၢ်န့ၣ်လီၤ. မၤစၢၤနာ်က့န့ၣ် ယမၤစၢၤမ့ၢ်တသ့နာ်က့ ယအိၣ်ဒီးတၢ်ထုကဖၣ်ဒီး အိၣ်ဒီးတၢ် အန့ၣ် လၢပှၤလၢအသ့ဘၣ်တၢ်ဒီးပဟ့ၣ်လီၤဘၣ်အဝဲအဒိတဲာ်နီၤ ဘၣ်ဒိကနၣ်ဒီးကွၢ်န့ၣ်နီၤ. ဒီး သရၣ်လၢ ဒ်သိးအခဲန့ၣ် ပှၤ မ့ၢ်အီၣ်ဆၣ်မ့ၢ်ကမၣ်ဒီး ပှၤကိးလၢမူၤ အန့ၣ်န့ၣ် တၢ်မူၤတခါန့ၣ် အဝဲပှၤဘၣ်ဒိတၢ်မနုၤ ဒ်တၢ်မူၤအအိၣ်မ့ၢ်မ့ၢ်အိၣ်လၢဒိၣ်အဆံးလီၤ. အံၤဂ့ၤထံးဒီးဃုထံဒီး မ့ၢ် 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 ဒီးအဝဲမ့ၢ်မး လီၤတဲာ်လၢဒ်အတၢ်မူၤ ပကတဲလၢဒိၣ်အကံကဲစီၤ မူၤထွဲလၢတၢ်ကိၢ် ဒီးလၢဘၣ်လီၤတၢ်ခုၣ်ဧါ အဝဲန့ၣ်စီၤ ပမၤဒိ တၢ်ကိၢ်မ့ၢ်ထီၣ်န့ၣ် နဘူၣ်ဒိၣ်အံၤဂ့ၤထံးမ့ၢ်ဝံၤဒီး 35 သီတၢ်ကိၢ်ကတ့ၢ် နဘၣ်သန့ၤကလဲၤမ့ၢ် ကလဲၤမဲဒီးတဲဝဲ အဝဲသရၣ်တဲလၢ ဒ်သိး ပှၤအီၣ်ကမၣ်ဘၣ် ပှၤဆၣ်ပှၤမူၤဘီန့ၣ် ပှၤဒိၣ်အံၤဂ့ၤထံး လဲၤနံၤတံၢ်နီၤ ဒီးဆူ ကံသံဖိဂီၢ်ဒီး အဝဲန့ၣ် ဖၢမုၢ်ကိၢ်န့ၣ် ဘၣ်သန့ၤကလဲၤထံး အဖၢမုၢ်ကိၢ် ဒ်သိးအံၤဆါတလီၤ အဝဲန့ၣ်ဘၣ်ထၢနံၤကီၢ်လံတံၢ် ဒီးမ့ၢ် အဖၢမုၢ်ပှဲၤန့ၣ် တလိၣ်ကီၢ်လံတံၢ်နီၤ မ့ၢ် နဘၣ်တၢ်န့ၣ်နီတဖၠူၣ်ပူၤတစဲးဒီးတဲ အဝဲန့ၣ်မ့ၢ်ဒၣ် ဒ်သိးအဝဲအဖၢပျီအကံကဲစီၤဒီး အံၤကဘၣ်ထီၣ်ကိးက့ၤကသးန့ၣ် ဘၣ်တဘၣ်ကမ့ၢ်ဝဲလၢနီတဖၠူၣ်န့ၣ် ကမၤကိးဝဲအံၤန့ၣ်လီၤနီၤ. ဒီးအဝဲတၢ်ဘျုးလီၤ သရၣ်ဒုးသ့ၣ်ညါဘၣ်ပှၤဒီး လၢခံ လၢခံန့ၣ် ယကဟဲမၤ interview နၤဂ့ၤဂ့ၤဒီး ယကဆှၢလီၤဘၣ်ဆူ ယကညီသ့ၣ်တဖၣ်အိၣ်န့ၣ်လီၤ. ဒီးလၢယကညီလၢအိၣ်လၢယထံလီၢ်ကီၢ်ပူၤကီၢ်သူလ့ၤပူၤန့ၣ် အဝဲ တၢ်လုၢ်ဒိၣ်အီၣ်အိၣ်အါဘျီမ့ၢ်န့ၣ်လီၤ. မၤစၢၤနာ်က့န့ၣ် ယမၤစၢၤမ့ၢ်တသ့နာ်က့ ယအိၣ်ဒီးတၢ်ထုကဖၣ်ဒီး အိၣ်ဒီးတၢ် အန့ၣ် လၢပှၤလၢအသ့ဘၣ်တၢ်ဒီးပဟ့ၣ်လီၤဘၣ်အဝဲအဒိတဲာ်နီၤ ဘၣ်ဒိကနၣ်ဒီးကွၢ်န့ၣ်နီၤ. ဒီး သုကွၢ်နၤအိၣ်တ့ၢ်တခါ ဖိနီၤ ဝံသးစူၤ လၢ အန့ၣ် တၢ်ဒ်သိး တၢ်ညၣ်ဂိၢ် တၢ်ညၣ်ဂိၢ်န့ၣ် မ့ၢ်ဘၣ်ဝဲ ဒ်သိးပကတဲတၢ်ညၣ်ဂိၢ်လၢဃၣ်အိၣ်လၢမံၤ အန့ၣ် ဘၣ်တဘၣ်ပအိၣ်ဘၣ်ထံတဂ့ၤတဝါ ဒီးထံဟါမၢ်ဟါဂီၤ ဒီးအဝဲန့ၣ်ကဲလိာ်သးသ့ဘၣ် အဝဲန့ၣ်ပကမၤဘၣ်ဒံး အဝဲန့ၣ်န့ၣ် မ့ၢ်တၢ်ညၣ်ဂိၢ်မတၤ နအိၣ်ထံကတံၤထီၣ်မ့ၢ်တန့ၢ် ဆံကတံၤထီၣ်မ့ၢ်တန့ၢ်ဒီး အဝဲ ကကဲလီၤပလၢသူကီၢ်မ့ၢ်လ့ရံၤ အဝဲန့ၣ်ဘၣ်ဖျီကၠီၣ်ဘါလၢ် ကၠီၣ်ဘါလၢ်နဘၣ်ဒ့ဖးယံၤ နဘၣ်ကၠီၣ်တကၠီၣ်ဒီး ဆှီတဲာ်အပူၤဆံဒီး ဖျီသၢခွးတခွး သၢခွးတခွး ဒီးဘၣ်အိၣ်လၢမနုၤလဲၣ် အိၣ်လၢကဲဧါ မ့ၢ် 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 ဒီးအန့ၣ် ဒ်သိးတၢ် ပှၤကိး jaundice အန့ၣ်ပှၤကိးဒီးတၢ်ညၣ်ဂိၢ်ဘီမ့ၣ်နီၤ တၢ်ညၣ်ဂိၢ်ဘီမ့ၣ် အဝဲပှၤအိၣ်လၢ ဘီမ့ၣ်န့ၣ် အဝဲန့ၣ် ကလံၤဘုၣ်အလၢ်ဒီး ကစၢ်ကဲအီၤဒီးပှၤအိၣ် မ့ၢ် မ့ၢ်တၢ်မနုၤလၢ် ကလံၤဘုၣ် ကလံၤဘုၣ်ပဲ ကလံၤဘုၣ်ပဲ ဟရလဒအလၢ် တမ့ၢ်ဒီး အန့ၣ် တၢ်မုၢ်ဃၢ်နီၣ်ချ့ တၢ်မုၢ်ဃၢ်နီၣ်ချ့ အဝဲအကတံၤထီၣ်အါ မ့ၢ်အဝဲန့ၣ်ပှၤဘၣ်မၤဒီး ကဲအံၤအိၣ်ဧါ မ့ၢ်ကဲဒီးစုၣ်ဝဲဒီးအိၣ် နမၤမၤလၢတကၢ်အကဲ လၢအံသးစၢအကိၣ်လိာ်ခါန့ၣ်နီၤ တၢ်ဘျုးဒီး နသ့ၣ်ညါအါလီၤဘၣ်တခါဝံၤတခါလီၤနီၤ ဒီးအဝဲမ့ၢ်ဒၣ် ပကသံၣ်သရၣ်တဂၤတဲဘၣ်ဝဲန့ၣ်လီၤနီၤ. အဝဲ ခဲဝဲဖဲအိၣ်လၢအဝဲအဟံၣ်အတၢ်ဆါဟံၣ်ပှၤတဖျၢၣ်ဃီလီၤ. ပာ်ပှၤတဒၢတဒၢလံ အဝဲပှၤကိးလၢ ward ဝဲမ့ၢ် ward န့ၣ် ward number 1 အဝဲန့ၣ် လီၤတဲာ်အဝဲပှၤအီၣ်အီဆၣ်ဝဲ အဝဲ တၢ်အိၣ်ခီယဲက့ၤထီၣ်ဆၢလၢအီၣ်ဆၣ်ဝဲ ဒီးဖဲဖဲအ ward CRD တသ့ၣ်ညါဘၣ် ဖဲဖဲနီၤ အီလၢ အဝဲအမါသးဘိစၢ်န့ၣ် လီၤဃံၤတလံၣ်ဒီးအအုၣ်ဃံဘၣ်ဒိ ဒီးအဝဲဒ်ထီၣ်ဆၢယိာ်ဘျါဖဲန့ၣ် အဝဲမ့ၢ်လီၤနီၤ. ဒီးအဝဲယဲယဖိခွါအ ward ယဲယဖိခွါန့ၣ် ဒ်န့ၣ်ဒ်စံၣ်လီၤဝဲလီၤ. ယဖိခွါမံလၢဘျါယွၤ အဝဲတၢ်ကိၢ်ဖးဒိၣ်ကံလီၤ တၢ်ကိၢ်န့ၣ်ဒိၣ်န့ၢ်ဒိၣ်ဒီးလီၤ. ဘၣ်ဆၣ်သနာ်က့န့ၣ် အခဲန့ၣ် အဝဲန့ၣ် ယဖိခွါ ဒီးအဝဲန့ၣ် ယဖိခွါအမိၢ် အဝဲယမါ ဟဲဆ့ၣ်နီၤလၢဖိခွါကပၤ သရၣ်ကဲဝံသးစူၤနါတဲဘၣ်လၢယဖိခွါခဲမုၢ်က့ၤကဒါန့ၣ် ကဘၣ်ဒုးအီ ကသံၣ်န့ၣ် ကသံၣ် ပကဘၣ်မၤလၢမနုၤမနုၤလဲၣ် နတဲပျးတဘျီလီၤနီၤ. လဲန့ၣ်ကံ ဆူ တံၢ်ဆံးပူၤကီး ဆံဘလဲ တဘံၣ်လါ ဒီးဖိပၢ်ကစၢ် ဒီးစီၤပှ့လီၤပတဘံၣ် ဒီးမၤလၢအံသၣ် မ့မ့ၢ်တၢ်ဘျုး တၢ်ဘျုးဒိၣ်မး လၢနတဲဘၣ်ဝဲနီၤ. အဝဲန့ၣ်မ့ၢ် မ့ၢ်သးခုလီၤ. မ့မ့ၢ်နီၤ. မ့မ့ၢ် လၢနံၤဂီၤဟါလၢအဂ့ၤနီၤ. ဒီးယဲ အခဲန့ၣ် ယအိၣ်လၢကီၢ်အၣ်ဒၣ်မၣ် ဒီးယဟဲလၢပပှၤကညီ ပှၤကညီတဂၤကသံၣ်သရၣ် ပှၤကညီတဂၤအဟံၣ် ယဖိခွါ အဝဲဟဲအိၣ်ဖဲ အဝဲအဟံၣ် တၢ်ဆါဟံၣ် ဒီးအဝဲကွၢ်ထွဲ အဝဲန့ၣ်လၢ ဘၣ်ဃးလၢကလီၤသူသူပှၤကညီညီကွၢ်ထွဲဝဲ တဆံနံၤအဘူၣ်လဲၣ်တၢ်နီတမံၤနီတခါ အပှၤသးအိၣ်ဒီးပှၤ မ့ၢ်မၤဘူၣ်အီၤဒီးမၤဘူၣ် ပှၤလၢတသ့ၣ်ညါဒီး တမၤဘူၣ်ဝဲန့ၣ်လီၤ. မ်ဘၣ်ဆၣ်သနာ်က့ ပဝဲသ့ၣ်တဖၣ်ပကဘၣ်သ့ၣ်ညါဝဲတၢ်ဝဲန့ၣ် ဒီးအဝဲအိၣ်လၢ အန့ၣ် ကူစါတၢ်ဆါတခါန့ၣ် အမံၤအမံၤန့ၣ်လီၤ. အဝဲလၢတၢ်ခဲလၢာ်အပူၤန့ၣ် အဝဲမၤစၢၤဝဲန့ၣ်လီၤ. အခဲန့ၣ် အဝဲကဂုာ်ဝဲကသံၣ်ဖီ ကဂုာ်ကသံၣ်ဖီ ဆၢကတီၢ်ဒီးဘၣ် အန့ၣ် အကသံၣ်ဖီအတၢ်န့ၣ် ဒီးအဝဲဖိခွါတဂၤန့ၣ် အဝဲအခီၣ်ဘၣ်ဒိ အခီၣ်ဝဲလၢနခီၣ်ပှၤနီၤ အဝဲအခီၣ်ဘၣ်ဒိ ဟးတီၣ်ချဲတီၣ်ချဲကီးလၢန့ၣ် အဝဲန့ၣ်န့ၣ် ဘၣ်ဒိဒံး ဒီးအဝဲန့ၣ် ဟဲကူစါသးဖဲလီၤ လဲၤထီၣ်လၢပဒိၣ်တၢ်ဆါဟံၣ်န့ၣ် ပှၤသးကျီတူာ်န့ၣ်ဒီး တအဲၣ်အဃိဒီး ကွဲး resign ဝဲ discharge အသးဒီးဟဲက့ၤဝဲလီၤ ဘၣ်ကွဲးဝဲနီၤ. အဃိသတးန့ၣ် hello အဂီၤလၢအဂ့ၤ, အခဲသရၣ်န့ၣ် ယသးသူကွၢ်နၤ, ဒီးအခဲန့ၣ် အဝဲနပှၤဆါဖိန့ၣ် ဟဲက့ၤထီၣ်တၢ်ဆါဟံၣ်အိၣ်ဝဲသီလံလီၤ, ဖဲနအိၣ်တၢ်လီၢ် သၢသီလံနီၤ, တီၢ်တိသၢသီလံ အဝဲမၤဘၣ်တၢ်စ့စ့ဂုာ်ကသံၣ်ဖီမၤမနုၤဒီး ကတိၤနီၣ်ဝဲမၤသး တယာ်ဝဲန့ၣ် အိၣ်ဒံးအိၣ်သၢသီသ့ၣ်ညါဝဲလီၤတံၢ်လီၤ. ဒီးမ့ၢ်သရၣ်ဒီးအခဲန့ၣ် နပှၤဆါဖိန့ၣ် အဝဲ ကိညါလီၤဘျါလီၤဝဲဒီးအဃိန့ၣ် တညါမ့ၢ်နကပျၢ်လီၤအီၤလီၤနီၤ. မ့ၢ် မ့ၢ် ဒီးအဝဲန့ၣ်နီၤ ပကဘၣ်က့ၤဒိက့ၤကသံၣ်ဖီ ဒီးတၢ်ဘျုးလီၤ. ဒီးအဝဲ အခဲဖိခွါလၢနအိၣ် အန့ၣ် နအိၣ်အခဲ မုာ်လီၤက့ၤလံဘၣ်နီၤ. ဒီးလီၤတဲာ်တၢ်ကိၢ်လီၤလၢာ်ဘၣ်နီၤ. အဝဲမ့ၢ်ဒၣ်ယဖိခွါလီၤ. ယၤယနီၢ်ကစၢ်လၢယကတိၤဒၣ်ယဖိခွါလီၤ. ဒီးအဝဲန့ၣ်ယကသံၣ်သရၣ်န့ၣ်လီၤ. အဝဲ ကူစါဘျါက့ၤပဖိခွါဒီး ပစံးဘျုးအီၤလီၤ. ပစံးဘျုးကစၢ်ယွၤ ပစံးဘျုးအီၤ. ဒီးသုနၢ်ဟူဝဲန့ၣ်နီၤ သရၣ် ကသံၣ်သရၣ်ဝဲန့ၣ် မၤ အန့ၣ် ဘျါက့ၤဝဲဒီး အဝဲစ့ၢ်ကီးတမ့ၢ်လၢအနီၢ်ခိဒီးနီၢ်ကစၢ်ဘၣ်. အဝဲစံးဘျုးစံးဖှိၣ်ကစၢ်ယွၤလၢမ့ၢ်လၢကစၢ်ယွၤအဃိဒီးမၤဘျါက့ၤဘၣ်ဝဲချ့ ဒီးအန့ၣ်ဆိၣ်ဂ့ၤဘၣ်ကသံၣ်ဖီ ဖီၣ်ဒ့ဝဲဂ့ၤအဃိန့ၣ်နီၤ. ဒီးတၢ်ဘျုးလီၤ သရၣ်တၢ်ဘျုးလီၤနီၤ. တၢ်ဘျုးလီၤ ဖိခွါစ့ၢ်ကီးတၢ်ဘျုး မ်ယွၤဆိၣ်ဂ့ၤဘၣ်သု ဆိၣ်ဂ့ၤဘၣ်သုကိးနီၢ်ဂၤဒဲးတက့ၢ်နီၤ. တၢ်ဘျုး.